Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Story လၢ channel သ့ၣ်တဖၣ်, ခဲအံၤန့ၣ် ကတဲပၠးဝဲဒၣ်သု တၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ 2018 အပူၤဒီးတၢ်မၤသးဝဲအံၤန့ၣ်နီၤ, မ့ၢ်ဝဲဒၣ် university ကၠိဖိမုၣ်တဂၤလၢအအဲၣ်ဘၢဝဲဒၣ်တၢ်အဲၣ်တီလၢကၠိသရၣ်ဒၣ်ဝဲ, ဒီးအတၢ်အဲၣ်တီဝဲန့ၣ်နီၤ, အဝဲန့ၣ်အမဲာ်ဘျီၣ်ဝဲဒၣ်လၢတၢ်အဲၣ်နီၤ, အဝဲ ဟ့ၣ်ကၣ်ဂ့ၤဝဲဒၣ်တၢ်နီၤ, ဒီးလၢအတၢ် jealousy နီၤ, အတၢ် jealous ဒီးအတၢ်ဟ့ၣ်ကၣ်ဝဲဒၣ်တၢ်အဖီခိၣ်န့ၣ်နီၤ, ပှၤခံဂၤတဝဲန့ၣ် အတၢ်အိၣ်မူဟးဂီၤဝဲဒၣ်. အဃိန့ၣ် ယကတဲပၠးဝဲဒၣ်သုအခီၣ်ထံးတုၤလၢအကတၢၢ်, နမ့ၢ်ကနၣ်န့ၣ်နီၤ, ယနာ်ဝဲဒၣ်လၢနဒိကနၣ်ဝဲဒၣ်ကမုာ်ဝဲဒၣ်န့ၣ်လီၤ. ဒီးနမ့မ့ၢ်ဒၣ်ပှၤကွၢ်ဝဲဒၣ် channel အဆိကတၢၢ်တဘျီန့ၣ် ဝံသးစူၤ subscribe ပာ်ဝဲဒၣ် channel ခဲအံၤန့ၣ်တက့ၢ်. နမ့ၢ် subscribe ပာ်န့ၣ် လၢခံ video မ့ၢ်ဟဲထီၣ်သ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ်အဆိကတၢၢ်န့ၣ်လီၤ. ဒီး okay တၢ်မၤသးန့ၣ်နီၤ, ပှၤပၣ်ဃုာ်ဝဲဒၣ်နီၤ အရ့ဒိၣ်န့ၢ်ဝဲဒၣ်သၢဂၤနီၤ, ဒီးတၢ်စံးဝဲဒၣ်နီၤ, သးစၢ်လၢအမံၤမ့ၢ်ဒၣ် Ravi Kumar တဝဲန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ Lucknow လၢကီၢ် India ဖဲန့ၣ်ဒီး အဝဲအမိၢ်အပၢ်န့ၣ်မ့ၢ်ဒၣ် middle class နီၤ, middle class စံးတၢ်န့ၣ် တမ့ၢ်ပှၤလၢအကဲဒိၣ်ပသ့ၣ်ဘၣ်, ဘၣ်ဆၣ်ဒီးတမ့ၢ်လၢပှၤဖှီၣ်ဘၣ်, ပှၤအိၣ်လၢတၢ်ဘၢၣ်တီၤကါန့ၣ်မ့ၢ်နီၤ, စံးတၢ်န့ၣ် မၤသ့အီၣ်ဘၣ်နီၤ, ဖဲအကြၢးအဘၣ်ဒ်န့ၣ်နီၤ, ဒီးအပၢ်န့ၣ်မ့ၢ်ဒၣ်ပှၤမၤဝဲဒၣ်တၢ်လၢပဒိၣ်တၢ်မၤ, ဒီးယတဲသုဒီပုၢ်ဝဲၢ်လၢကီၢ်လၤသူကီၢ်န့ၣ် နမ့ၢ်မၤဝဲဒၣ်တၢ်လၢပဒိၣ်တၢ်မၤန့ၣ် ပှၤဆိကမိၣ်ဒိၣ်နၤနီၤ, ယလဲၤဟါခါန့ၣ် ပှၤသံကွၢ်ယၤ နမၤပဒိၣ်တၢ်မၤ ပဒိၣ်တၢ်မၤနီၤ, မ့မ့ၢ်အမဲရကၤဒီးပှၤတခဲဘၣ်, ပဒိၣ်တၢ်မၤဂ့ၤမနုၤ တၢ်မၤခဲလၢာ်အလုၢ်အပှ့ၤအိၣ်လီၤနီၤ, အဝဲန့ၣ်, ဒီးမ့မ့ၢ်ဒၣ်ကီၢ်လၤသူကီၢ်ဒ်န့ၣ် ပှၤပာ်လုၢ်ပာ်ပှ့ၤဒၣ်ပဒိၣ်တၢ်မၤမ့ၢ်နီၤ, ဒီး Ravi အမိၢ်အီၤဒ်န့ၣ်မ့ၢ်ဒၣ်ကၠိသရၣ်မုၣ်လၢအသိၣ်လိဝဲဒၣ်တီၢ်ဖုကၠိတဝဲနီၤ, Ravi န့ၣ် အဒီပုၢ်ဝဲၢ်အိၣ်ထဲဝဲဒၣ်အပိာ်မုၣ်လၢလဲၣ်, အဝဲမ့ၢ်ဒၣ်ပှၤပိာ်ခွါထဲတဂၤလီၤအဃိသတးန့ၣ် အမိၢ်အပၢ်တဝဲန့ၣ်နီၤ အဲၣ်ဝဲဒၣ်အီၤဒိၣ်မးလီၤနီၤ, ဒီးအမိၢ်အပၢ်န့ၣ်နီၤ အဲၣ်ဒိးဝဲဒၣ်လၢအဖိခွါဝဲအံၤန့ၣ်နီၤ ကကဲထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့တဖၣ် လၢတၢ်ကူၣ်ဘၣ်ကူၣ်သ့တဖၣ်န့ၣ်နီၤ အမိၢ်အပၢ်တဝဲန့ၣ်နီၤ ဆီၣ်ထွဲဝဲဒၣ်သပှၢ်တၢၢ်လီၤ. ဒီး Ravi အနီၢ်ကစၢ်တဝဲန့ၣ် အဝဲမ့ၢ်ဝဲဒၣ်ပှၤကၠိဖိလၢအဖျဲၣ်တဂၤလီၤ, လၢအဖိသၣ်လံၤန့ၣ် အဖျဲၣ်ဒိၣ်မးလၢတီၢ်ဒၢပူၤန့ၣ် အဝဲန့ၢ်ဝဲဒၣ်ခိၣ်ဖးနီၤ သၢမးမးလီၤ. တကးဒံးဘၣ် အဝဲဖျဲၣ်ဝဲဒၣ်လီၤဆီဒၣ်တၢ်လၢတၢ်ဒွး ဒီး science တဝဲန့ၣ် အဝဲဖျဲၣ်ဝဲဒၣ်နီၤ, ဒီးအဝဲမ့ၢ်ဒၣ်ပှၤတဂၤလၢဂုာ်ကျဲးစၢးဝဲဒၣ်လံာ် ဒိကနၣ်ဝဲဒၣ်အမိၢ်ပၢ်ကလုၢ်အနၢ်လိၤမးနီၤ, ဒီးတုၤမ့ၢ်လၢအဖျိထီၣ်ဝဲဒၣ် high school န့ၣ် အဒိးန့ၢ်ဘၣ်ဝဲဒၣ် scholarship လၢကလဲၤမၤလိဝဲဒၣ်တၢ်လၢ university လၢအမံၤဒိၣ်သၣ်ဒိၣ်လၢအမ့ၢ်ဒၣ် Delhi University န့ၣ်လီၤ. ဒီးအဝဲလဲၤထီၣ်ဝဲဒၣ် university ဖဲန့ၣ်န့ၣ်နီၤ, အဝဲမၤလိဝဲဒၣ် computer science နီၤ, ဒီးအဝဲမ့ၢ်ဒၣ်ပှၤတဂၤလၢအဖျဲၣ်ဝဲဒၣ်လၢကၠိပူၤတကးဒံးဘၣ်လၢ university န့ၣ်နီၤ, တၢ်ဟူးတၢ်ဂဲၤအဂၤအိၣ်ဝဲဒၣ်အါမးလၢတၢ်ကိးဝဲဒၣ်လၢ club သ့ၣ်တဖၣ်မ့ၢ်နီၤ, စံးတၢ်န့ၣ် တၢ်ဒွးအ club, တၢ်ဂဲၤကလံၣ်အ club နီၤ, အဝဲန့ၣ် တၢ်လိာ်ခိၣ်လိာ်ကွဲအ club ဒ်န့ၣ်သ့ၣ်တဖၣ်အိၣ်ဝဲဒၣ်နီၤ, တၢ်စံၣ်စိၤအ club နီၤ, ဒီးအဝဲတဝဲန့ၣ် join ဝဲဒၣ် club သ့ၣ်တဖၣ် စံးတၢ်န့ၣ် အဝဲတၢ်ဟူးဂဲၤဝဲဒၣ်နီၤ လၢ တီၢ်ဒၢအချၢစ့ၢ်ကီးဝဲဒၣ်နီၤ, ဒီးအဝဲမၤန့ၢ်ဝဲဒၣ်သမူသကိးဒီဒူၣ်နီၤ, ဒီးအဝဲမ့ၢ်ဒၣ်ပှၤတဂၤလၢ အသကဲပဝးဂ့ၤနီၤ, တမ့ၢ်ဒၣ်ဒ်သိးပိာ်ခွါတဂၤလၢဟးကလီကလ့ပှၤပိာ်မုၣ်အကတိၤနါစိၤဒၣ်ကန့ၣ်စ့ၢ်မ့ၢ်ဘၣ်နီၤ, အဝဲမ့ၢ်ပှၤတဂၤလၢနီၤ စံးတၢ်ကတိၤတၢ်သ့ၣ်န့ၣ်နီၤ အဆဲးလၤနီၤ, ဒီး အဝဲန့ၣ် ပှၤအဲၣ်ဘၣ်ဝဲဒၣ်အါဂၤနီၤ အသမူသကိးသ့ၣ်တဖၣ်နီၤ, ဒီးလီၤဆီဒၣ်တၢ်လၢပှၤပိာ်မုၣ်သ့ၣ်တဖၣ်န့ၣ် စံးဝဲဒၣ်အီၤ ခီဖျိလၢအဝဲမ့ၢ်ဒၣ်ပှၤတဂၤလၢ ပိာ်ခွါတဂၤလၢနီၤ တမ့ၢ်ပိာ်ခွါနါစိၤဒ်န့ၣ်ဘၣ်နီၤ, ဒီးတၢ်စံးဝဲဒၣ်နီၤ အဝဲလဲၤမၤလိဝဲဒၣ်တၢ်လၢ university ဖဲန့ၣ်န့ၣ်နီၤ လဲၤသးဘၣ်ဘျီးဘၣ်ဒါတဝဲနီၤ, ဒီးတုၤမ့ၢ်အမၤလိတၢ်တုၤဝဲဒၣ်လၢအဝဲန့ၣ် 2 နံၣ်တနံၣ်ဖဲန့ၣ်န့ၣ် အဝဲတိကိးဝဲဒၣ်ဒီးမုၣ်ကနီၤတဂၤ လၢကကဲထီၣ်ဝဲဒၣ်အတၢ်အဲၣ်တီန့ၣ်လီၤနီၤ. မုၣ်ကနီၤတဂၤအံၤန့ၣ် အမံၤမ့ၢ်ဒၣ် Anya Sharma တဝဲ, Anya Sharma ဒ်န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ Jaipur လၢကီၢ် India ဖဲန့ၣ်စ့ၢ်ကီး, အဝဲစ့ၢ်ကီးန့ၣ် အဟဲဝဲဒၣ်လၢမိၢ်ပၢ်လၢအကဲဒၣ် middle class န့ၣ်လီၤနီၤ. အပၢ်န့ၣ်အမံၤမ့ၢ်ဒၣ် Raja Sharma ဒီးအမိၢ်န့ၣ်မ့ၢ်ဒၣ် Priya Sharma တဝဲ, အပၢ်န့ၣ်ကဲဝဲဒၣ် engineer နီၤ, ဒီးအမိၢ်န့ၣ်ကဲဝဲဒၣ်ကၠိသရၣ်မုၣ်လၢအသိၣ်လိဝဲဒၣ်တၢ်လၢတီထီကၠိနီၤ, ဒီး Anya န့ၣ် အကၠီအိၣ်ဝဲဒၣ်တဂၤ, အကၠီတဂၤန့ၣ် ဖျဲးဒိၣ်မးလဲၤမၤလိတၢ်လၢ UK မ့ၢ်နီၤ, ဒီး Anya တဝဲန့ၣ် အဝဲဖျိထီၣ်ဝဲဒၣ် high school န့ၣ် ဖျိစိစ့ၢ်ကီးဝဲဒၣ် အဝဲဒိတၢ်ဂ့ၤက့နီၤ, ဘျီအဝဲဖျဲးစ့ၢ်ကီးဝဲဒၣ်လၢတီၢ်ဒၢပူၤက့နီၤ, ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢအမိၢ်ပၢ်သိၣ်လိဝဲဒၣ်လၢတၢ်သကဲးပဝးဂ့ၤနီၤ, တၢ်ဂုာ်ကျဲးစၢးနီၤ, တၢ်ကဒုလီၤတံၢ်နီၤ, ဒ်န့ၣ်သ့ၣ်တဖၣ်, အဃိန့ၣ် တုၤမ့ၢ်အဝဲဂုာ်ကျဲးစၢးတၢ်ဒီးဖျိထီၣ်ဝဲဒၣ် high school န့ၣ် အဝဲစ့ၢ်ကီးန့ၣ် ဒိးန့ၢ်ဘၣ်ဒၣ် scholarship လၢကလဲၤမၤလိဘၣ်ဝဲဒၣ်တၢ်လၢ Delhi University နီၤ, အဝဲလဲၤမၤလိတၢ်ဖဲန့ၣ် 2 နံၣ်တနံၣ်အီၤန့ၣ်နီၤ တိကိးလိာ်ဝဲဒၣ်သးလၢ Ravi န့ၣ်လီၤနီၤ, လၢအဝဲသ့ၣ်အီၤဒ်န့ၣ် တမ့ၢ်ဒၣ်ထီၣ်ဝဲဒၣ် major တခါဃီဘၣ်, မ့မ့ၢ်ဒၣ် Anya န့ၣ်နီၤ အဝဲမၤလိဝဲဒၣ်တၢ်လၢ English literature, အဝဲအ major မ့ၢ်ဝဲဒၣ်လၢတၢ်မၤလိဝဲဒၣ်ကလၤဝါလံာ်လဲၢ်နီၤ, တၢ်ကွဲးသ့ၣ်တဖၣ်မ့ၢ်ဂ့ၤနီၤ, ဒီး Onion ဝဲန့ၣ်နီၤ အဝဲဖျဲးဒိၣ်မးနီၤ, လၢတီၤဒၢပူၤန့ၣ်နီၤ အဝဲမ့ၢ်ပှၤတဂၤလၢထီဘိန့ၣ်နီၤ န့ၢ်ဝဲဒၣ်ပှၤဖျိစိနီၤ ကတၢၢ်တဂၤ, ဒီးအဝဲဒိတၢ်ဂ့ၤစ့ၢ်ကီး စံးတၢ်ကတိၤတၢ်သ့နီၤ, အဝဲမၤ presentation သ့ၣ်တဖၣ်သ့ၣ်န့ၣ် ဂ့ၤဒိၣ်မးဒီး အဝဲကွဲးဝဲဒၣ်ဒ်သိး လံာ်လၢကလၤဝါသ့ၣ်နီၤ, တၢ်ကွဲးဝဲဒၣ်လံာ်စီဆှံသ့ၣ်မတၤသ့ၣ်န့ၣ်နီၤ အဝဲဖျိစိဝဲဒၣ်မၤမးလီၤ. အဃိသတးန့ၣ်နီၤ ပှၤသ့ၣ်ညါဝဲဒၣ်အီၤအါနီၤ လၢအဒိတၢ်ဂ့ၤစံးတၢ်ကတိၤတၢ်သ့ဒီးအဖျဲးစ့ၢ်ကီးန့ၣ်နီၤ အဝဲန့ၢ်ဘၣ်စ့ၢ်ကီးဝဲဒၣ်အသကိးဒီဒူၣ်လၢအ join ဝဲဒၣ် university club ဒ်န့ၣ်အီၤန့ၣ်နီၤ အတိကိးလီၤဝဲဒၣ်သးလၢ Ravi န့ၣ်လီၤနီၤ. ဒီး Ravi ဒီး Onion တဝဲနီၤ ဒိတၢ်ဂ့ၤခံဂၤလၢဟဲဝဲဒၣ်လၢ middle class family နီၤ, မ့ၢ်ပှၤသ့ၣ်တဖၣ်လၢအမိၢ်ပၢ်ဆီၣ်ထွဲဝဲဒၣ်လၢတၢ်ကူၣ်ဘၣ်ကူၣ်သ့ဒီး အဝဲသ့ၣ်နီၢ်ကစၢ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢအဖျဲးဝဲဒၣ်လီၤ. အဃိသတးန့ၣ်နီၤ တုၤမ့ၢ်လၢအဝဲသ့ၣ်တဖၣ်တိကိးလိာ်သးန့ၣ်နီၤ အထံၣ်လိာ်သးန့ၣ် အစဲးလိာ်ဝဲဒၣ်သးတဘျီဃီနီၤ, အကွၢ်လိာ်သးဂ့ၤနီၤ, ဒီးဖဲန့ၣ်န့ၣ်နီၤ အဆိကတၢၢ်န့ၣ် အဝဲသ့ၣ်စးထီၣ်ကဲထီၣ်ဝဲဒၣ်ဒီသကိးသ့ၣ် ဒီးလဲၤသကိးက့ၤသကိး ဟးအီၣ်တၢ်မ့ၢ်ဂ့ၤ ဟးလိာ်ခိၣ်လိာ်ကွဲမ့ၢ်ဂ့ၤနီၤ, မ့တမ့ၢ်အလဲၤကွၢ်တၢ်ဂီၤမူအထံၣ်လိာ်သးဒီး တဲသကိးဘၣ်ဃးလံာ်လဲၢ်အဂ့ၤ, တဲသကိးဘၣ်ဃးဝဲဒၣ်လၢ class အဂ့ၢ်သ့ၣ်ဂ့ၤ, တဲသကိးဝဲဒၣ်ဘၣ်ဃးဝဲဒၣ်လၢ တၢ်သူၣ်ဝံၣ်သးဆၢလၢအစဲးနီၤ, ဒ်န့ၣ်သ့ၣ်တဖၣ်န့ၣ်နီၤ ယံာ်ထီၣ်န့ၣ် ပှၤခံဂၤန့ၣ် သ့ၣ်ညါလိာ်သးအါထီၣ်အါထီၣ်နီၤ, ရ့လိာ်သးဘူးထီၣ်ဘူးထီၣ်န့ၣ်နီၤ အစဲးလိာ်ဝဲဒၣ်သးအခီၣ်ထံးန့ၣ်နီၤ အကွၢ်ဂ့ၤလိာ်သး ခဲအံၤန့ၣ် အအဲၣ်ဘၣ်လိာ်ဝဲဒၣ်သးနီၤ. ဒီးတနံၤတဝဲန့ၣ်နီၤ Ravi တဝဲန့ၣ်နီၤ အဝဲကွဲးမုာ်ဝဲဒၣ် Onion လၢကဟဲဝဲဒၣ်လၢဖီကရၢၢ်နီၤ, ဒီးအဝဲသ့ၣ်ခံဂၤဟးလိာ်ကွဲဝဲဒၣ်ဒီး လဲၤပှ့ၤအီၣ်ဝဲဒၣ် ice cream နီၤ, ဒီးဆ့ၣ်နီၤကတိၤသကိးဝဲဒၣ်တၢ်လၢအဝဲန့ၣ်ထံကျိလၢအမံၤမ့ၢ်ဒၣ် Yamuna ထံကျိလၢအအိၣ်ဘူးဝဲဒၣ်ဒီး university ဖဲန့ၣ်န့ၣ်လီၤနီၤ. ဒီးဖဲန့ၣ်န့ၣ် Ravi တဝဲန့ၣ်နီၤ အဝဲအၢၣ်လီၤဝဲဒၣ်တၢ်အဲၣ်လၢ Onion တဝဲနီၤ, တဲဒၣ်မ့ၢ်နီၤ စးထီၣ်လၢယထံၣ်နၤန့ၣ် ယကွၢ်နၤဂ့ၤ, ဒီးတုၤမ့ၢ်လၢပရ့လိာ်သးယံာ်ထီၣ်ဒီး ယတၢ်သးစဲနၤအါထီၣ်အါထီၣ်အဃိန့ၣ် ယအဲၣ်ဘၣ်နၤနီၤ, မ့ၢ်နတူၢ်လိာ်ဝဲဒၣ်ယတၢ်အဲၣ်သ့ဧါနီၤ. ဒီး Onion တဝဲန့ၣ်နီၤ အဝဲတဲပၠးဝဲဒၣ် Ravi နီၤ, ယၤစ့ၢ်ကီးန့ၣ် တူၢ်ဘၣ်ဒ်သိးနၤလီၤနီၤ, စးထီၣ်လၢအခီၣ်ထံးလံၤလံၤန့ၣ်နီၤ ယစဲးနၤဒီး ပဝဲခံဂၤန့ၣ်နီၤ လီၤဂာ်ဝဲဒၣ်လၢ ပမ့ၢ်ပှၤခံဂၤလၢလဲၤသဃဲၤသ့နီၤ, ပကတိၤသကိး စံးကတိၤသကိးဝဲဒၣ်လၢတၢ်ကူၣ်ဘၣ်ကူၣ်သ့အဂ့ၢ်ဧါနီၤ, တၢ်သူၣ်ဝံၣ်သးဆၢဒီး တၢ်လၢအဝဲသ့ၣ်စဲးဝဲဒၣ်သ့ၣ်တဖၣ်ဒီး သူတၢ်ဆၢကတီၢ်န့ၣ် မ့ၢ်ဝဲဒၣ်တၢ်လၢအဂ့ၤဒိၣ်မး. အဃိန့ၣ် Onion န့ၣ်နီၤ အဝဲတဲဝဲဒၣ် Ravi နီၤ ယတူၢ်လိာ်ဝဲဒၣ်နတၢ်အဲၣ်လီၤနီၤ. ဖဲန့ၣ်န့ၣ် ပှၤခံဂၤအံၤန့ၣ်နီၤ အၢၣ်လီၤလိာ်သးတၢ်အဲၣ်အီၤန့ၣ် ကဲထီၣ်ဝဲဒၣ် ဒီတဲာ်တီန့ၣ်လီၤနီၤ. Ravi န့ၣ် အအဲၣ်ဝဲဒၣ် Onion သပှၢ်တၢၢ်လီၤနီၤ. ဘျီဒ်န့ၣ်နီၤ အဝဲဆီၣ်ထွဲဝဲဒၣ် Onion နီၤ လၢအတၢ်ဖံးလိမၤဒိမ့ၢ်ဂ့ၤနီၤ, ဒီးခံဂၤလၢာ်န့ၣ်နီၤ ကျဲးစၢးဝဲဒၣ်လံာ်ဆူၣ်ဒိၣ်နီၢ်မးနီၤ. အဝဲသ့ၣ်မ့ၢ်တထီၣ်ဝဲဒၣ် major နီၤ, စံးတၢ်န့ၣ် မ့ၢ်တထီၣ်ဝဲဒၣ် major class တခါဃီဘၣ်ဆၣ်ဒီးနီၤ အဝဲသ့ၣ်ခံဂၤန့ၣ် ထီဘိန့ၣ်ထံၣ်လိာ်ဝဲဒၣ်သး သူဝဲဒၣ်တၢ်ဆၢကတီၢ်လၢ ဟးလိာ်ကွဲမ့ၢ်ဂ့ၤ မၤဝဲဒၣ်လံာ်လၢ လံာ်ရိဒၢတပူၤဃီမ့ၢ်ဂ့ၤနီၤ, ဒ်န့ၣ်သ့ၣ်တဖၣ်နီၤ. ဘၣ်ဆၣ်ဒီးနီၤ တနံၤန့ၣ်နီၤ တၢ်လၢအကဆီတလဲဝဲဒၣ် ပှၤခံဂၤအံၤအတၢ်အဲၣ်တကးဒံးဘၣ်န့ၣ် တၢ်လၢကဆီတလဲဝဲဒၣ် Ravi အတၢ်အိၣ်မူန့ၣ်နီၤ ဟဲကဲထီၣ်ဝဲဒၣ်နီၤ. ဒီး Onion တဝဲန့ၣ်နီၤ တုၤဝဲဒၣ်လၢအဘူးကဖျိထီၣ်ဝဲဒၣ်တနံၤန့ၣ်နီၤ အဝဲထီၣ်ဝဲဒၣ် class တခါန့ၣ် ဘၣ်ဃးဝဲဒၣ်လၢကလၤဝါမ့ၢ်နီၤ literature တဝဲ, ဒီးသရၣ်တဂၤန့ၣ် အမံၤမ့ၢ်ဒၣ် Arya Mehta န့ၣ်လီၤနီၤ. Arya န့ၣ် အသးနံၣ်အိၣ်ဝဲဒၣ် 30 နီၤ, ဒီးအမ့ၢ်ဝဲဒၣ် professor နီၤ, သရၣ်သိၣ်လိတၢ်လၢ college ကၠိတဂၤတဝဲ. Arya အပၢ်န့ၣ် မ့ၢ်ဒၣ် Doctor Raja Mehta လၢအမ့ၢ်စ့ၢ်ကီးဝဲဒၣ် သရၣ်နီၤ, professor လၢအသိၣ်လိတၢ်လၢ university စ့ၢ်ကီး, ဒီးမ့မ့ၢ်ဒၣ် Arya အမိၢ်အီၤဒ်န့ၣ်နီၤ အမံၤမ့ၢ်ဝဲဒၣ် Sunita Mehta ဒီးအမ့ၢ်ဝဲဒၣ်ပှၤကွဲးဝဲဒၣ်လံာ်မံၤဟူသၣ်ဖျါတဂၤန့ၣ်လီၤနီၤ. အဃိသတးန့ၣ် Arya တဝဲန့ၣ် လၢအဖိသၣ်လံၤလံၤန့ၣ် အဝဲဒိၣ်ထီၣ်ဘၣ်ဝဲဒၣ် ဟံၣ်ဒူၣ်ဃီထၢလၢအပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့, ဟံၣ်ဒူၣ်ဃီထၢလၢအကူၣ်ဘၣ်ကူၣ်သ့ဒီးအမိၢ်အပၢ်တဝဲန့ၣ်နီၤ ဆီၣ်ထွဲဝဲဒၣ်လၢတၢ်ကူၣ်ဘၣ်ကူၣ်သ့. အဃိသတးန့ၣ် ဒ်အဝဲအမိၢ်အပၢ်အသိးလီၤနီၤ အဝဲဒိၣ်ထီၣ်န့ၣ် မ့ၢ်ပှၤတဂၤလၢသ့စံးသ့ကတိၤ, မ့ၢ်ပှၤတဂၤလၢဟးထီၣ်က့ၤလီၤဆၢထဲဆ့ၣ်နီၤသ့ၣ်န့ၣ်နီၤ ပာ်သးသ့သ့ဘၣ်ဘၣ်ဒီး မ့ၢ်ပှၤတဂၤလၢအကူၣ်ဘၣ်ကူၣ်သ့စ့ၢ်ကီးဝဲဒၣ်, ဒီးတကးဒံးဘၣ်န့ၣ် မ့ၢ်စ့ၢ်ကီးပှၤတဂၤလၢအဒိၣ်တၢ်ဂ့ၤဝဲဒၣ် handsome ဝဲဒၣ်န့ၣ်လီၤနီၤ. အဃိန့ၣ် Arya တဝဲန့ၣ်နီၤ လၢအသးနံၣ် 30 န့ၣ် အဝဲကဲထီၣ်ဝဲဒၣ် university ကၠိသရၣ် မ့ၢ်ဝဲဒၣ်သရၣ်လၢသိၣ်လိတၢ်လၢဖၠၣ်စိမိၢ်ကၠိ ဒီးအဝဲသိၣ်လိဝဲဒၣ် English literature နီၤ, စံးတၢ်န့ၣ်နီၤ လံာ်ကလၤဝါနီၤ တၢ်ကွဲးတၢ်ဖးနီၤ တၢ်ဒိတၢ်နီၤ ဘၣ်ဃးလၢ ကလၤဝါအကျိာ်တဝဲဒ်န့ၣ်န့ၣ်လီၤနီၤ. ဒီးတနံၤန့ၣ်နီၤ Anya တဝဲန့ၣ် အဝဲလဲၤထီၣ်ဘးဝဲဒၣ်လၢ Arya အ class န့ၣ်လီၤ. ဒီး Arya န့ၣ်နီၤ အဝဲဒိၣ်တၢ်ဂ့ၤဖျဲး, အဃိသတးန့ၣ်နီၤ အဝဲကဲကၠိသရၣ်သးစၢ်စၢ်ကၢန့ၣ်တဂၤန့ၣ်နီၤ အါတက့ၢ်န့ၣ် ပှၤကၠိဖိမုၣ်န့ၣ် စဲးဝဲဒၣ်အီၤနီၤ အဲၣ်ခူသူၣ်ဘၣ်အီၤကၢန့ၣ် crush အီၤန့ၣ် Arya န့ၣ် အကဲစ့ၢ်ကီးဝဲဒၣ်ပှၤတဂၤလၢနီၤ အထုးန့ၢ်ဝဲဒၣ်ပှၤကၠိဖိမုၣ်အသးသ့နီၤ. စံးတၢ်န့ၣ်နီၤ အဝဲဒ်သိး မ့ၢ်အဲၣ်စဲးဝဲဒၣ်ပှၤကၠိဖိမုၣ်တဂၤဂၤန့ၣ်နီၤ မၢဝဲဒၣ်တၢ်ဟဲကတိၤသကိးတၢ်ဒီးအီၤလၢအရူဒၣ်ဝဲနီၤ private မ့ၢ်နီၤ လၢတၢ်သဒၢဒ်န့ၣ်ဒၣ်ဝဲနီၤ အိၣ်ဝဲဒၣ်နီၤ. ဒီးအဝဲန့ၣ်နီၤ မ့ၢ်စ့ၢ်ကီးပှၤတဂၤလၢအဝဲန့ၣ် အတဲမုာ်နးဝဲဒၣ်တၢ်သ့မ့ၢ်နီၤ. ဒ်သိးအမ့ၢ်တဲအါန့ၣ် ပှၤစဲးဝဲဒၣ်နီၤ အတဲဂ့ၤဝဲဒၣ် လီၤဆီဒၣ်ပှၤကၠိဖိမုၣ်န့ၣ် အ့ နဒိၣ်တၢ်ဂ့ၤနီၤ နဖျဲးဒိၣ်မးနီၤ အ့နီၤ အဝဲန့ၣ် နမ့ၢ်ပှၤတဂၤလၢနီၤ အဃံလၤနီၤ ဒ်သိးတၢ်ကတိၤမုာ်လၢပှၤပိာ်မုၣ်ကနၣ်မုာ်သ့ၣ်န့ၣ် အဝဲတဲဝဲဒၣ်သ့ဒိၣ်မးန့ၣ်လီၤနီၤ. လၢတၢ်န့ၣ်အဃိန့ၣ် တၢ်စံးဝဲဒၣ်လၢပှၤပိာ်မုၣ်နီၤ လီၤဆီဒၣ်ပှၤကၠိဖိမုၣ်န့ၣ် စဲးဝဲဒၣ်အီၤ ဒီးလၢအကျါန့ၣ်နီၤ အဝဲအတၢ်စံးတၢ်ကတိၤလၢအဆၢဒ်အံၤန့ၣ်နီၤ ပှၤလၢအလီၤဘၣ်ဝဲဒၣ်လၢအတၢ်စံးတၢ်ကတိၤအမုာ်ယုၢ်ဒ်အကျါန့ၣ်နီၤ ပာ်ဃုာ်ဝဲဒၣ်ဒီး Anya န့ၣ်လီၤနီၤ. ဒီး Anya တဝဲန့ၣ်နီၤ စးထီၣ်လၢအစးထီၣ်မၤလိတၢ်လၢ Arya အ class န့ၣ်ဧါနီၤ အဝဲလဲၤဝဲဒၣ်လၢ Arya အရူသ့ၣ်မ့ၢ်ဂ့ၤနီၤ ဘျီဒ်န့ၣ်နီၤ ထီဘိန့ၣ်မ့ၢ်နီၤ ထံၣ်လိာ်ဝဲဒၣ်သးဒီး professor တဂၤအံၤမ့ၢ်ဂ့ၤနီၤ ဒီးလဲၤမၤလိလံဧါ လဲၤတဲသကိးတၢ်ကန့ၣ်ဧါ ဘျီဒ်န့ၣ်လီၤဂာ်လၢ အစ့ကူယံာ်ဝဲဒၣ်နီၤ အဆိကမိၣ်မှံဝဲဒၣ်အသရၣ်တဂၤအံၤဒီး အစဲးဘၣ်ဝဲဒၣ်သရၣ်တဂၤအံၤလၢအတၢ်ကတိၤဆၢ အတၢ်ကတိၤတၢ်ဆၢဆၢနီၤ အတၢ်စံးပတြၢၤအီၤမ့ၢ်ဂ့ၤ တၢ်တဲအီၤလၢဒိၣ်တၢ်ဂ့ၤမ့ၢ်ဂ့ၤဒ်အံၤဒ်ဘၣ်သ့ၣ်ယါနီၤ ဘျီ မ့မ့ၢ်ဝဲဒၣ်လၢ Ravi န့ၣ်နီၤ အထံၣ်ဘၣ်ဝဲဒၣ်လၢအတၢ်အဲၣ်တီမုာ်တဝဲန့ၣ်နီၤ လီၤဂာ်လၢတၢ်လီၤဆီဘၣ်အီၤနီၤ တ text message ဒ်သိးလၢညါလၢၤဘၣ်နီၤ ဘျီဒ်န့ၣ် မ့ၢ်ကိး အဝဲမ့ၢ်ကိးဝဲဒၣ်တၢ်အဲၣ်တီမုာ် phone နာ်က့န့ၣ်နီၤ အကတိၤဝဲဒၣ်တၢ်ချ့ချ့နီၤ တဲအ့ ဘၣ်လဲၤမၤလံာ် ဘၣ်မၤဒ်ကန့ၣ်သ့ၣ်မ့ၢ်နီၤ ဟ့ၣ်ဝဲဒၣ်ဒ်သိး excuse နီၤ ဟ့ၣ်ဝဲဒၣ်ဒ်သိး ဃ့ၢ်ပူၤဝဲဒၣ်အသးကန့ၣ်သ့ၣ်နီၤ ဘျီ Ravi န့ၣ် အတယာ်ဝဲဒၣ်တဘၣ်ဘၣ်နီၤ အါစုဘျီန့ၣ် အမ့ၢ်ဆဲဝဲဒၣ်တၢ်အဲၣ်တီမုာ်လၢကလဲၤဟးလိာ်ကွဲ လဲၤကွၢ်တၢ်ဂီၤမူဧါနီၤ Anya တဝဲန့ၣ်နီၤ တဟဲဒ်သိးလၢညါလၢၤဘၣ်နီၤ အါစုအါဘျီန့ၣ် အတဲဝဲဒၣ် Arya အ့နီၤ ယဘၣ် အတဲဝဲဒၣ် Ravi မ့ၢ်နီၤ အ့ ယဘၣ်လဲၤထံၣ်လိာ်သးဒီးယ professor ဒ်နီၤ ယအိၣ်ဒီး appointment ဒီးယ professor နီၤ အဃိသတးန့ၣ်နီၤ ယံာ်ထီၣ်ယံာ်ထီၣ်ဒ်န့ၣ်နီၤ Ravi တဝဲန့ၣ် ဆိကမိၣ်ဝဲဒၣ်နီၤ မ့ၢ် Anya တဝဲန့ၣ် အဘၣ်လဲၤထံၣ်လိာ်သးဒီး professor တဂၤဝဲအံၤ မၤမးလီၤနီၤ ဘၣ်မနုၤဃိလဲၣ်နီၤ ဒီး Anya တဝဲန့ၣ်နီၤ မ့ၢ်ဟဲထံၣ်လိာ်ဒီးတဘျီတခီၣ်န့ၣ် လီၤဂာ်လၢ Anya န့ၣ် အတၢ်ဆိကမိၣ်လၢ ဖးထီနီၤ အဝဲမ့ၢ်တဲတၢ်ဒီးအီၤန့ၣ်နီၤ Anya တဝဲန့ၣ်နီၤ ဘၣ်သံကွၢ်ကဒါ နတဲမတၤဒ်လဲၣ်နီၤ ဒ်သိးအလီၤထွံလၢအကစၢ်တၢ်ဆိကမိၣ်တဝဲကန့ၣ်မ့ၢ်နီၤ အဃိန့ၣ် Ravi တဝဲန့ၣ်နီၤ အဝဲဆိကမိၣ်ဝဲဒၣ် အ့ တၢ်အဲၣ်တီမုၣ်တဂၤအံၤဆီတလဲညါနီၤ ဘျီဒ်န့ၣ်နီၤ တၢ်အဲၣ်တီမုၣ်တဂၤအံၤလဲၤထံၣ်လိာ်ဝဲဒၣ်လၢအ professor နီၤ Arya တဂၤအံၤမၤမးလီၤ ကဘၣ်မ့ၢ်ဝဲဒၣ်တၢ်တမံၤမံၤလီၤနီၤ အဝဲစးထီၣ်ဆိကမိၣ်ဝဲဒၣ်ဒ်န့ၣ်နီၤ အဃိသတးန့ၣ်နီၤ အဝဲပာ်လီၤဝဲဒၣ်အသးလၢတနံၤန့ၣ်နီၤ အကလဲၤကွၢ်ကၠိဝဲဒၣ်အတၢ်အဲၣ်တီမုၣ်နီၤ မ့ၢ်အတၢ်အဲၣ်တီမုၣ်လဲၤလၢဖဲလဲၣ်နီၤ မ့ၢ်အလီအီၣ်န့ၢ်ဝဲဒၣ်တၢ်လၢအကလဲၤထံၣ်လိာ်သးဒီး professor ဒီး မ့ၢ်အဟးဒီးပှၤပိာ်ခွါအဂၤဟီဧါနီၤ အဃိသတးန့ၣ်နီၤ အဝဲတဝဲန့ၣ်နီၤ curious မ့ၢ်နီၤ စံးတၢ်န့ၣ် အတယာ်ဝဲဒၣ်တဘၣ်ဘၣ်အဃိန့ၣ် အဲၣ်ဒိးသ့ၣ်ညါဝဲဒၣ် အဃိန့ၣ်တနံၤန့ၣ်နီၤ အဝဲကိးဝဲဒၣ် Anya လၢကဟဲထံၣ်လိာ်ဝဲဒၣ်အီၤနီၤ ဒ်သိးကလဲၤဟးလိာ်ကွဲဝဲဒၣ် ဘၣ်ဆၣ်ဒီး Anya တဲဝဲဒၣ်နီၤ အဘၣ်လဲၤမၤဝဲဒၣ်လံာ်နီၤ ခီဖျိလၢအဘၣ်ကွဲးဝဲဒၣ် essay နီၤ research တခါအံၤန့ၣ် ဖးထီညါအဃိသတးန့ၣ် အဝဲကလဲၤဃ့ဝဲဒၣ်တၢ်မၤစၢၤလၢ Arya လၢအကဲဒၣ် professor အအိၣ်နီၤ ဖဲန့ၣ်န့ၣ်နီၤ Ravi တဲဒၣ် okay ဂ့ၤလံနီၤ နမ့ၢ်တဟဲဘၣ်ဒီး ယကလဲၤလၢသကိးအဂၤလီၤနီၤ ဘၣ်ဆၣ်ဒီး Ravi န့ၣ်နီၤ အဝဲပာ်လီၤ phone န့ၣ် အဝဲတလဲၤလၢအသကိးအဂၤသ့ၣ်တဖၣ်ဘၣ်နီၤ မ့မ့ၢ်တခီန့ၣ် အလဲၤဝဲဒၣ်နီၤ အလဲၤဝဲဒၣ်လၢအဝဲန့ၣ် professor နီၤ အဝဲန့ၣ် college ကၠိသရၣ်တဂၤန့ၣ် အရူတဝဲနီၤ ဒီးဖဲန့ၣ်န့ၣ်နီၤ အလဲၤဝဲဒၣ်ဘျီဒ်န့ၣ်နီၤ အထံၣ်ဝဲဒၣ်မ့ၢ်နီၤ အဝဲန့ၣ် အတၢ်အဲၣ်တီမုၣ်တဝဲန့ၣ်နီၤ အဝဲထံၣ်ထွဲဝဲဒၣ်လၢအတၢ်အဲၣ်တီမုၣ်တဝဲန့ၣ်နီၤ မံဃုာ်လိာ်ဝဲဒၣ်သးဒီး professor တဂၤန့ၣ်မ့ၢ်နီၤ ဒ်သိးအဝဲလဲၤဘၣ်ဒ်န့ၣ် အအိးထီၣ်ဝဲဒၣ်တြဲၤမ့ၢ်နီၤ အိးထီၣ်ဝဲဒၣ်တြဲၤတဝဲန့ၣ် တကးတံာ်သးဒ်သိးလီၢ်ဃာ်ဘၣ်ယၤ အဝဲဆီၣ်ဝဲဒၣ်ကဲဝဲဒ်န့ၣ်နီၤ ထံၣ်ဝဲဒၣ်လၢ အဝဲ Anya တဝဲန့ၣ်နီၤ အ skirt တဝဲန့ၣ်နီၤ ဘ့ၣ်လိာ်သးနီၤ ဘျီဒ်န့ၣ် အ professor တဂၤန့ၣ်နီၤ အသ့ၣ်ခံဂၤမံဃုာ်လိာ်သးလၢရူကန့ၣ်မ့ၢ်နီၤ ဖဲန့ၣ်အီၤဒ်န့ၣ်နီၤ Ravi န့ၣ်ယၤ အဝဲကွၢ်ဘၣ်န့ၣ်န့ၣ်နီၤ အသးပူၤန့ၣ်ယၤနီၤ အသးန့ၣ်ဒိၣ်ထီၣ်ဒၣ်ညါနီၤ လီၤဂာ်လၢအမဲာ်သးန့ၣ် ကအူထီၣ်ဒီဘ့ၣ်နီၤ ဘျီန့ၣ် အစုန့ၣ်ယၤ တပံၤထီၣ်သးနီၤ ဘျီန့ၣ် အသးဖျၢၣ်န့ၣ် စံၣ်ဝဲဒၣ်ထူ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 နီၤ ဘျီအကွၢ်ဝဲဒၣ်နီၤ အကွၢ်ဝဲဒၣ်လၢအဝဲန့ၣ် Anya ဒီး professor တဝဲန့ၣ်နီၤ မံဃုာ်လိာ်သးကဲန့ၣ် အဝဲတူၢ်ဘၣ်ဝဲဒၣ်လၢနီၤ အတၢ်အဲၣ်သီမုၣ်တဝဲန့ၣ်နီၤ betray နီၤ စံးတၢ်န့ၣ် သမၢဝဲဒၣ်အတၢ်အဲၣ်သီမုၣ်တဂၤအံၤန့ၣ်နီၤ သ့ၣ်စးဖီဝဲဒၣ်အီၤဒီး အဝဲတူၢ်ဘၣ်ဝဲဒၣ်ဒ်သိးအမဲာ်ဆှးက့ၤ အသးဒိၣ်တၢ်က့ၤနီၤ ဘျီဒ်န့ၣ် အသးဟ့တၢ်က့ၤဝဲ အ jealous က့ၤနီၤ ကယဲၢ်တၢ်တူၢ်ဘၣ်သ့ၣ်တဖၣ်ကလုာ်ကလုာ်န့ၣ် ဟဲထီၣ်ဝဲဒၣ်လၢအသးပူၤမ့ၢ်နီၤ ဘျီဖဲန့ၣ်န့ၣ်နီၤ အဝဲကွၢ်ကွၢ်န့ၣ် တၢ်သးဟ့တဖၣ်နီၤ ဟဲထီၣ်ဝဲဒၣ်နီၤ ဟဲထီၣ်ဝဲဒၣ်န့ၣ် အမဲာ်ချံတဝဲန့ၣ် ထီၣ်ဂီၤဝဲဒၣ်ဒီးအမဲာ်ထံန့ၣ် လီၤညါနီၤ ဘျီန့ၣ် အဝဲတပံာ်ဝဲဒၣ်စုနီၤ အညၣ်န့ၣ်တသ့ၣ်ညါဝဲဒၣ်နီၤ အတၢ်အဲၣ်သီထံၣ်ထွဲအီၤန့ၣ် တသ့ၣ်ညါဝဲဒၣ်နီတစဲးဘၣ်နီၤ ဘျီဖဲန့ၣ်န့ၣ်နီၤ Ravi တဝဲန့ၣ်နီၤ ကွၢ်ဝဲဒၣ်နီၤ ကအိၣ်ဝဲဒၣ်လၢ အမံးနံး 10 ညါနီၤ တုၤဒၣ်လဲာ်လၢ အခိၣ်သးဃံန့ၣ်ယါနီၤ အသွံၣ်ကျိၤသ့ၣ်တဖၣ်န့ၣ် ထီၣ်လၢနီၤ န့ၣ် အသးဖျၢၣ်တဝဲန့ၣ် ကဘူးကသဲးဖးလီၤ ဘျီန့ၣ်နီၤ အဝဲဃၣ်ခိၣ်ဘၣ်န့ၣ် ဟဲက့ၤနီၤ ဘျီ Ravi န့ၣ် က့ၤဝဲဒၣ်လၢအဝဲန့ၣ် အဒၢးခါန့ၣ် ဘျီန့ၣ် အဟီၣ်ဟ့သးနီၤ ဘျီန့ၣ်န့ၣ်နီၤ အဆိကမိၣ်လီၤအသး အ့နီၤ အညၣ်ဘၣ်မနုၤဃိအမၤသးဒ်အံၤလဲၣ်နီၤ ယအဲၣ်အီၤတဘၢဘၢညါ ယပာ်လုၢ်ပာ်ပှ့ၤအီၤနီၤ ယတထိၣ်ဘူးဒၣ်လဲာ်အီၤဘၣ်နီၤ ဒ်သိးလၢတၢ်အဲၣ်တဝဲလၢပကဟ့ၣ်လိာ်သးဝဲန့ၣ်နီၤ အဝဲပာ်ဃာ်ဝဲဒၣ်လၢဒ်သိးအမ့ၢ်ဖျီသးဝံၤအဂီၢ်မ့ၢ်နီၤ အဝဲတမံဃုာ်ဒၣ်လဲာ်ဝဲဒၣ်အညၣ်ဘၣ်နီၤ ဘၣ်ဆၣ်ဒီးအညၣ်တဝဲန့ၣ်နီၤ မၤဝဲဒၣ်သးဒ်န့ၣ်နီၤ တကးဒံးဘၣ်န့ၣ် အဝဲထံၣ်ဝဲဒၣ်လၢပှဲၤမဲာ်ပူၤနီၤ ဘျီဒ်န့ၣ်နီၤ အသးဖျၢၣ်ပူၤနီၤ အ jealous က့ၤနီၤ ဒ်သိး တၢ်တခါလၢအမ့ၢ်အတၢ်နီၤ အဝဲတန့ၢ်ဘၣ်ဘၣ် ဘၣ်ဆၣ်ဒီး professor တဂၤအံၤန့ၣ်နီၤ န့ၢ်ဘၣ်တၢ်လၢအဝဲအတၢ်မ့ၢ်နီၤ စံးတၢ်န့ၣ် ပိာ်မုၣ်ဝဲန့ၣ် အဝဲအတၢ်အဲၣ်တီနီၤ အတမံဃုာ်ဘၣ် ဘၣ်ဆၣ်ဒီးနီၤ professor တဂၤအံၤန့ၣ်နီၤ မံဃုာ်ဝဲဒၣ်နီၤ ဒီးတကးဒံးဘၣ် အညၣ်န့ၣ် ကဘၣ်ဟ့ၣ်ဝဲဒၣ်အသးလၢ professor တဂၤကဘၣ်မၤသးဒ်န့ၣ် အဝဲဆိကမိၣ်ဝဲဒၣ်တၢ်န့ၣ်န့ၣ်နီၤ အမံတန့ၢ်ဘၣ်နီၤ ဘျီဒ်န့ၣ် အအီၣ်တဝံၣ်ဘၣ်နီၤ ဘျီဒ်န့ၣ်နီၤ jealousy နီၤ တၢ်သးဟ့ တၢ်သးကးနီၤ တၢ်သးဒိၣ်တဖၣ်န့ၣ် အီၣ်ဂီၤဝဲဒၣ်သးနီၤ ဘျီအဝဲဆိကမိၣ်ဝဲဒၣ်နီၤ တၢ်အံၤဒ်နီၤ ယကဘၣ်မၤတၢ်မံၤမံၤလီၤနီၤ ယမ့ၢ်တမၤနီတမံၤဘၣ်န့ၣ်နီၤ အဝဲန့ၣ် ယစဲးအိၣ်မူဝဲဒ်တသ့ဘၣ်နီၤ အဃိသတးန့ၣ် အဝဲကူၣ်ထီၣ်ဝဲဒၣ်နီၤ ကူၣ်ထီၣ်ဝဲဒၣ်ဒ်လဲၣ်နီၤ ကူၣ်ထီၣ်ဝဲဒၣ်လၢ အကမၤကၣ်ဝဲဒၣ် Aryan နီၤ အကဲဝဲဒၣ် professor တဂၤန့ၣ်နီၤ အဃိသတးန့ၣ် အဝဲဟးလူၤကွၢ်စူၣ်ဝဲဒၣ်နီၤ Aryan တဝဲအလဲၤထီၣ်က့ၤလီၤနီၤ သိၣ်လိတၢ်ဆၢကတီၢ်သ့ၣ် အစံၣ်လီၤတၢ်မၤလိအဆၢကတီၢ်သ့ၣ် အက့ၤလၢအကစၢ်ဒၢးခါဆၢကတီၢ်သ့ၣ် ကန့ၣ်သ့ၣ်တဖၣ်န့ၣ် အဝဲဟးလူၤကွၢ်စူၣ်ဝဲဒၣ်ဒီလါညါနီၤ ဒီးတုၤမ့ၢ်လၢအသ့ၣ်ညါဝဲဒၣ်န့ၣ်နီၤ တနံၤတဝဲန့ၣ် အဝဲခိးဝဲဒၣ်တၢ်ခွဲးတၢ်ယာ်တဝဲနီၤ လၢကန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကမၤကၣ်ဝဲဒၣ်တၢ်နီၤ အဃိသတးန့ၣ်နီၤ တၢ်တနံၤန့ၣ်မ့ၢ်ဝဲဒၣ်လၢမုၢ်ယဲၢ်နံၤတဝဲနီၤ ဒီးမ့ၢ်ဝဲဒၣ်လၢခီဖျိလၢဘူးထီၣ်ဝဲဒၣ်လၢနွံကတၢၢ်အဃိန့ၣ်နီၤ ပှၤကၠိဖိတနီၤက့ၤ ပာ်စၢၤလၢဟံၣ်ဃီတဝဲအိၣ်ဝဲဒၣ် ပှၤကၠိဖိလၢအအိၣ်တ့ၢ်ဝဲဒၣ်လၢ campus န့ၣ် အိၣ်စှၤဝဲဒၣ်လီၤ. ဒီးတၢ်တဟါန့ၣ်နီၤ Aryan န့ၣ် အဝဲမ့ၢ်ဒၣ်သရၣ်တဂၤလၢ အအိၣ်ဟဲလၢ Mumbai မ့ၢ်နီၤ အဃိသတးန့ၣ် ဟဲသိၣ်လိအလၢဝ့ၢ်ဂၤတဖျၢၣ်န့ၣ် အဝဲမံစ့ၢ်ကီးဝဲဒၣ်လၢ dorm လၢအအိၣ်ဝဲဒၣ်လၢကၠိအ campus ပူၤဖဲန့ၣ်လီၤနီၤ. ဒီးအဝဲ ထံၣ်ဝဲဒၣ်လၢ Aryan န့ၣ်နီၤ အိၣ်ဝဲဒၣ်လၢအ room နီၤ တုၤလၢဟါလီၤခီ 7 နၣ်ရံၣ်ဘျဲၣ်နီၤ 8 နၣ်ရံၣ်နီၤ တၢ်ခံဘျီန့ၣ်နီၤ Aryan န့ၣ် ဟဲက့ၤဝဲဒၣ်နီၤ ဟဲက့ၤဝဲဒၣ် ဘျီအဝဲ Ravi တဝဲန့ၣ် ကွၢ်ဝဲဒၣ်နီၤ တထံၣ်ဝဲဒၣ် ပှၤကညီဂၤနီတဂၤဘၣ် တၢ်ဘှ့ၣ်တၢ်ဘှီၣ်ဝဲဒၣ်နီၤ. ဘျီဒ်န့ၣ်နီၤ အဝဲအိၣ်ခူသူၣ်ဝဲဒၣ်လၢ တၢ်သနၢၣ်တဝဲဒီး တုၤမ့ၢ်ထံၣ်ဝဲဒၣ်လၢ Aryan ဟဲက့ၤထီၣ်န့ၣ် ဟးလူၤပိာ်ဝဲဒၣ်အခံလၢတၢ်လီၢ်ခံနီၤ ကယီယီ. Aryan န့ၣ် တသ့ၣ်ညါဝဲဒၣ်နီတမံၤဘၣ်နီၤ ကၠီၣ်ဝဲဒၣ် briefcase လၢအထၢနုာ်ဝဲဒၣ်လံာ်လဲၢ်သ့ၣ်နီၤ. ဘျီဒ်န့ၣ်နီၤ ဟဲက့ၤဝဲဒၣ်နီၤ တဆိကမိၣ်ဝဲဒၣ်လၢတၢ်မနုၤမးကဲထီၣ်ဒီးဘၣ်နီၤ. ဘျီတုၤမ့ၢ်လၢဟဲက့ၤဒၣ်ဘူးထီၣ်ဝဲဒၣ်လၢအဝဲန့ၣ် ထံကျိ Yamuna နီၤ ဃၢၤဝဲလၢ တၢ်ဘှံးယုၢ်ဝဲဒၣ်ဖဲန့ၣ်ဆၢကတီၢ်န့ၣ် Ravi တဝဲန့ၣ် ဟဲဖုးလီၤဝဲဒၣ်လၢ အဝဲန့ၣ် Aryan အမဲာ်ညါတဝဲနီၤ. ဘျီဒ်န့ၣ် လၢအကၤဝဲဒၣ်ဆ့ကလၢၤဖးဒိၣ်ဘ့ၣ်န့ၣ် ဟဲကၠီၣ်ဝဲဒၣ်လၢထးတကျီၢ်တဝဲနီၤ. ဘျီယၤလီၤပသံဝဲဒၣ် Aryan ခိၣ်သးဃံန့ၣ် လၢထးကျီၢ်န့ၣ် Aryan န့ၣ်နီၤ ဖုးသံပျီၢ်သံမ့ၢ်နီၤ ဘၣ်မနုၤအထံၣ်ဝဲဒၣ်ပှၤတဂၤအံၤ ဟဲဆၢထၢၣ်လၢအမဲာ်ညါတတူၢ်ကလာ် တသ့ၣ်ညါဝဲအီၤက့ဘၣ်နီၤ တသ့ၣ်ညါဝဲဒၣ်လၢ Ravi န့ၣ် အကဲဝဲဒၣ် အညၣ်တဲတီဘၣ်နီၤ. အဃိသတးန့ၣ် လီၤဂာ်လၢအဝဲကၠီၣ်မ့ၢ်နီၤ အဖုးဘၣ်သးနီၤ နာ်က့အလီၤဃံၤဝဲဒၣ် ဒီးဖဲန့ၣ်န့ၣ်နီၤ အတဲအမးတချုးဘၣ်မ့ၢ်နီၤ အယူၤထီၣ်ဝဲဒၣ်စုတၢ်အံၤဒ်လီၤန့ၣ်နီၤ Ravi တဝဲန့ၣ် တီၢ်ဝဲဒၣ်ခိၣ်သးဃံ တီၢ်ဝဲဒၣ်လၢ ယဲၢ်ထံၣ်ဃုထံၣ်အထံၣ်ဆံးနီၤ တနီၣ်သးဘၣ် ဘၣ်မနုၤဃိလဲၣ် လၢအသးကံၢ်ပူၤန့ၣ် အတၢ်သးဟ့ဘၣ်န့ၣ် ဟဲထီၣ်န့ၣ် အမဲာ်ခံနီၤ လီၤဂာ်လၢအတထံၣ်တၢ်နီတမံၤဘၣ်နီၤ လၢအတၢ်ဆိကမိၣ်န့ၣ် ပှဲၤဝဲဒၣ်လၢတၢ်သးဟ့ဒီးအထံၣ်မှံဝဲဒၣ်လၢနီၤ Aryan မံဃုာ်ဝဲဒၣ် မၤဃုာ်ဝဲဒၣ်တဲတီကန့ၣ်မ့ၢ်နီၤ ဘျီန့ၣ်တီၢ်ဝဲဒၣ်နီၤ တုၤလၢအဝဲန့ၣ် အတၢ်ဘှ့ၣ်ဝဲဒၣ်နီၤ ဖဲန့ၣ်န့ၣ်နီၤ အဝဲ ကွၢ်ဝဲဒၣ်ခိၣ်ဃၢၤနီၤ ဘျီဒ်န့ၣ်နီၤ ဆိကမိၣ်ထီၣ်ဝဲဒၣ်နီၤ တၢ်တခါအံၤန့ၣ်နီၤ ကဘၣ်ပာ်ခူသူၣ်ဝဲဒၣ်ဒ်လဲၣ်နီၤ. Ravi န့ၣ် အကူၣ်ဘၣ်စၢၤတၢ်မ့ၢ်အဃိသတးန့ၣ် ဟဲကၠီဝဲဒၣ်ပျံၤနီၤ, ဒီးအဝဲဟဲပာ်ခူသူၣ်ဃာ်ဝဲဒၣ်အိၣ်ခဲဖးဒိၣ်မ့ၢ်နီၤ လၢအဝဲန့ၣ်တၢ်လီၢ်ဖဲန့ၣ်မ့ၢ်နီၤ, ဘျီစၢဃာ်ဝဲဒၣ်အိၣ်ခဲ ဒီးပျံၤ ဒီးစၢဝဲဒၣ်လၢ Arya အမိၢ်ပှၢ်လိၤမ့ၢ်နီၤ, စၢတံၢ်ဃာ်ဝဲဒၣ် ဒီးတွံၢ်လီၤဝဲဒၣ်လၢထံကျိထံနီၤ, ဘျီအဝဲတွံၢ်ဝဲဃီၤဝဲဒၣ်လၢထံယိာ်ဝဲန့ၣ် ကွံာ်လီၤဝဲဒၣ် အဝဲန့ၣ် Arya လၢထံကျိပျိနီၤ, မ့ၢ်ဝံၤန့ၣ်နီၤ အဝဲဟဲက့ၤဝဲဒၣ်နီၤ, ဟဲက့ၤလၢအကစၢ်တုၤလဲၤကူလဲၤကၤဝဲဒၣ်နီၤ, ဘျီဒ်န့ၣ် ပာ်မၤဝဲဒၣ်အသးဒ်သိးလၢတၢ်မနုၤမးတကဲထီၣ်ဘၣ်နီၤ, ပှၤတသ့ၣ်ညါထွဲအဆိကမိၣ်ဝဲဒၣ်လၢတၢ်ဝဲဝံၤလံနီၤ, အဝဲအတၢ်အိၣ်မူခါဆူညါတဝဲန့ၣ်နီၤ ကလဲၤဝဲဒၣ်ဂ့ၤဂ့ၤလီၤနီၤ, ဒီးတၢ်တဟါန့ၣ်မ့ၢ်ဝဲဒၣ် လါ July 25 သီ 2018 အဟါမ့ၢ်နီၤ လၢအဝဲလဲၤမၤသံဝဲဒၣ် Arya န့ၣ်နီၤ, ဒီးစးထီၣ်ဝဲဒၣ်တုၤလၢအဝဲန့ၣ် ဆူညါတနွံတဝဲနီၤ, Monday တဝဲန့ၣ်န့ၣ်နီၤ, Arya လီၤမၢ်နီၤ အတဟဲပၢၢ်ထီၣ်လၢကၠိဘၣ် ဒီးတဟဲသိၣ်လိတၢ်ဘၣ်အဃိသတးန့ၣ်နီၤ, ပှၤလဲၤကွၢ်ဝဲဒၣ်လၢအဒၢးခါမ့ၢ်နီၤ ဒိဒီးပှၤတထံၣ်အီၤစ့ၢ်ဘၣ်နီၤ, ဖဲန့ၣ်န့ၣ်နီၤ ပှၤဘၣ်မူဘၣ်ဒါတဝဲန့ၣ် ကိးဝဲဒၣ်ပလံးနီၤ, ခီဖျိလၢ Arya တဟဲပၢၢ်ထီၣ်ဘၣ်လၢအဒိန့ၣ် တအိၣ်စ့ၢ်ကီးဘၣ်ဒီး ပှၤကိးအ phone န့ၣ် တဟူစ့ၢ်ကီးဘၣ်နီၤ, ဘျီပလံးစးထီၣ်စုံစမ်းဝဲဒၣ်တၢ်နီၤ, ဒီးတၢ်စံးဝဲဒၣ်နီၤ တနံၤန့ၣ် မ့ၢ်ဝဲဒၣ်ဖဲလၢ 3 သီဝံၤအလီၢ်ခံမ့ၢ်နီၤ, July 28 သီနံၤတဝဲန့ၣ်နီၤ ပှၤလၢအအိၣ်လၢဝ့ၢ်ခိၣ်ဝ့ၢ်ဖဲန့ၣ်လီၤမ့ၢ်နီၤ, အဝဲဟးဆှီဝဲဒၣ်နီၤ ဟးဝဲဒၣ်လၢထံကျိကၢၤနံၤတဝဲနီၤ ဒီးထံၣ်ဝဲဒၣ်ပှၤသံကၠိၣ်တဂၤနီၤ ဘၣ်တၢ်စၢဃာ်ဝဲဒၣ်တလၢၢ်န့ၣ်နီၤ, ဘျီဖဲန့ၣ်န့ၣ်နီၤ အဝဲကိးဝဲဒၣ်ပလံးတဝဲနီၤ ဒီးပလံးဟဲဝဲဒၣ်နီၤ ပလံးကွၢ်ဝဲဒၣ်ပှၤတဂၤန့ၣ်နီၤ, ဘျီထံၣ်ဝဲဒၣ်လၢ အဝဲန့ၣ်အထၢၣ်ဖိပူၤန့ၣ် အိၣ်စ့ၢ်ကီးဝဲဒၣ်လၢ ID တဝဲနီၤ, ဒီးပလံးကွၢ်ဝဲဒၣ်ပှၤတဂၤအံၤန့ၣ် အခိၣ်သၣ်ဃံန့ၣ်ယါနီၤ, အပူၤလီၢ်ဒီဒူၣ်အခိၣ်သၣ်ဃံသဲဖးနီၤ ခိၣ်သၣ်ဃံန့ၣ် ဘူၣ်သဘှံးညါနီၤ, ဘျီဒ်န့ၣ်နီၤ ပလံးကွၢ်ဝဲဒၣ်လၢ ID ဒီးသ့ၣ်ညါဝဲဒၣ်လၢအမ့ၢ်ဝဲဒၣ် Aryan လၢအကဲဝဲဒၣ် Delhi University အကၠိသရၣ်မ့ၢ်နီၤ အ university professor တဂၤမ့ၢ်နီၤ, ဖဲန့ၣ်န့ၣ် ပလံးကွၢ်န့ၣ် ပလံးသ့ၣ်ညါဝဲဒၣ်တဘျီဃီလၢပှၤတဂၤအံၤန့ၣ်နီၤ မ့ၢ်ဒၣ်တၢ်မၤသံအီၤလီၤနီၤ, အဃိသတးန့ၣ် ပလံးတဝဲန့ၣ်နီၤ ဃိထံၣ်သ့ၣ်ညါဝဲဒၣ် မ့ၢ်မတၤမၤသံအီၤလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပလံးဃိထံၣ်သ့ၣ်ညါဝဲဒၣ်နီၤ, ဘၣ်ဆၣ်ဒီးပလံးတသ့ၣ်ညါဝဲဒၣ်လၢမတၤမတၤမၤဘၣ် တၢ်အုၣ်ကီၤတအိၣ်ဘၣ်နီၤ မတၤမးတထံၣ်ထွဲဒၣ်နီတမံၤဘၣ်နီၤ, ဒီးဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢပှၤကၠိဖိသ့ၣ်တဖၣ်သ့ၣ်ညါဝဲဒၣ်လၢ သရၣ်နီၤ Arya ဝဲအံၤန့ၣ်နီၤ သံဒီးဘၣ်တၢ်မၤသံအီၤန့ၣ် ပှၤကၠိဖိလၢအအဲၣ်ဘၣ်အီၤသ့ၣ်တဖၣ်အိၣ်စ့ၢ်ကီးဝဲဒၣ် ဒီးအမိၢ်ပၢ်ဘူးတံၢ်ဆွေမျိုးဖၣ်န့ၣ် အဝဲသူၣ်အုးသးအုးဝဲဒၣ်ညါနီၤ, လၢန့ၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ်လၢအညၣ်န့ၣ်လီၤနီၤ, ဒီးဖဲန့ၣ်န့ၣ် Ravi န့ၣ်ယါနီၤ အဝဲစဲးသွဲဝဲဒၣ်အညၣ်လီၤနီၤ, တပာ်ဖျါထီၣ်ဝဲဒၣ်လၢအသးဟ့ဝဲဒၣ်အညၣ်နီတစဲးဘၣ်ဒီး တတဲပၠးစ့ၢ်ကီးဝဲဒၣ်အညၣ်လၢ အညၣ်အဲၣ်ဘၢဝဲဒၣ်အီၤန့ၣ် အဝဲသ့ၣ်ညါအဂ့ၢ်အကျိၤန့ၣ် တတဲဖျါစ့ၢ်ကီးဝဲဘၣ်. မ့မ့ၢ်တခီန့ၣ်နီၤ အဝဲပာ်မၤသးဒ်သိးအကဲဝဲဒၣ်တၢ်အဲၣ်တီလၢအဂ့ၤတဂၤလီၤနီၤ, ဒီးအညၣ်ဒၣ်ဝဲအသးအုးဝဲဒၣ်လၢအသရၣ်သံကဲအံၤန့ၣ်နီၤ အဝဲ ပကတဲဒၣ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်အီၤ ဒီးသူဝဲဒၣ်တၢ်ဆၢကတီၢ်ဒီးအီၤနီၤ, ဒီးပာ်ဖျါထီၣ်ဝဲဒၣ်တၢ်အဲၣ်သ့ၣ်တဖၣ်နီၤ, ဘျီအညၣ်ဒၣ်ဝဲန့ၣ်နီၤ အသးမုာ်ဝဲဒၣ်ညါနီၤ, ဆိကမိၣ်ဝဲဒၣ်လၢ Arya ဝဲအံၤန့ၣ် sorry, Ravi ဝဲအံၤန့ၣ်နီၤ အဲၣ်ဝဲဒၣ်အီၤဒိၣ်နီၢ်မးနီၤ, ဒီး Ravi တဝဲန့ၣ်နီၤ တၢ်ကဲထီၣ်သးဒီးအဝဲန့ၣ် professor ဝဲန့ၣ်နီၤ ကအိၣ်ဝဲဒၣ် တလါ အဝဲန့ၣ် တလါဘျဲၣ်ခံလါနီၤ, တုၤဃီၤဝဲဒၣ်လၢလါ December တဝဲန့ၣ်နီၤ, တနံၤတဝဲန့ၣ်နီၤ Ravi တဝဲန့ၣ်နီၤ အဝဲကူၣ်ဝဲဒၣ်နီၤ ဆိကမိၣ်ဝဲဒၣ်နီၤ အညၣ်တဂၤအံၤန့ၣ်နီၤ အဝဲမံဃုာ်ဒၣ်ဒီး professor နီၤ, မ့မ့ၢ်ယၤန့ၣ် အတမံဃုာ်ယၤဘၣ်နီၤ, ယကဲလၢအတဲာ်တီမ့ၢ်နီၤ, အဃိသတးန့ၣ်နီၤ အဝဲ လၢအသးကံၢ်ပူၤန့ၣ်ယါနီၤ အသးတမံဝဲဒၣ်အညၣ်ဘၣ်နီၤ, ဘျီဒ်န့ၣ်နီၤ အမၤသံဝဲဒၣ် Arya ဝံၤလံနာ်က့သ့ၣ်န့ၣ်နီၤ အသးတမံဒံးဘၣ်နီၤ, လီၤဂာ်လၢနီၤ လၢအသးကံၢ်ပူၤတဝဲန့ၣ်နီၤ jealousy တခါန့ၣ် အိၣ်ဝဲဒၣ်လီၤနီၤ, လၢအသးကံၢ်ပူၤန့ၣ် တၢ်သးက့ၣ်ဒီးတၢ်သးဟ့ တၢ်သးဒိၣ်တခါန့ၣ် အိၣ်ဝဲဒၣ်လီၤ. အဃိသတးန့ၣ်နီၤ အဝဲစးထီၣ်မၤဘူအသးဒီးအညၣ်နီၤ, ဒ်သိး ဖီၣ်ဝဲဒၣ်စုမ့ၢ်ဂ့ၤ နၢမူဝဲဒၣ်အီၤမ့ၢ်ဂ့ၤနီၤ, ဘျီဒ်န့ၣ်နီၤ တနံၤတဝဲန့ၣ်နီၤ အဝဲကိးဝဲဒၣ်အညၣ်တဝဲလၢကဟဲဝဲဒၣ်လၢ အဝဲ အဒၢးခါမ့ၢ်နီၤ, ဘျီအညၣ်ဟဲတဝဲနီၤ, ဘျီဒ်န့ၣ်နီၤ အဝဲ ပာ်ဖျါထီၣ်ဝဲဒၣ်တၢ်အဲၣ်သ့ၣ်တဖၣ်နီၤ လၢအညၣ်ဖီခိၣ်တဝဲဒီး တဲဝဲဒၣ်အညၣ်မ့ၢ်နီၤ, အဝဲန့ၣ် ပအဲၣ်လိာ်သးဖးယံာ်လံမ့ၢ်နီၤ, အဝဲန့ၣ် နကဟ့ၣ်ယၤနတၢ်အဲၣ်ခဲလၢာ်ခဲဆ့ကသ့ဧါနီၤ, ဘျီအညၣ်န့ၣ်နီၤ အဝဲန့ၣ်စးထီၣ်လၢသရၣ်တဂၤန့ၣ် သံအသူၣ်ဘၣ်ဒိသးဘၣ်ဒိက့မ့ၢ်ဧါနီၤ, ဘျီဒ်န့ၣ် အဝဲန့ၣ် Ravi တဝဲန့ၣ် ပာ်ဖျါထီၣ်အတၢ်အဲၣ်ဒီးအီၤအါထီၣ်အါထီၣ်ကန့ၣ်အီၤဒ်န့ၣ်နီၤ, အဝဲစ့ၢ်ကီးန့ၣ်နီၤ အသးအိၣ်ဝဲဒၣ် Ravi ဒိၣ်ထီၣ်ဒိၣ်ထီၣ်တဲဒၣ်မ့ၢ်နီၤ, ပဒီတဲာ်တီလီၤမ့ၢ်နီၤ, ဘျီဒ်န့ၣ် အဟ့ၣ်ဝဲဒၣ် တၢ်ပျဲလၢ Ravi တဝဲန့ၣ် အဝဲန့ၣ်ကမံဃုာ်ဝဲဒၣ်အီၤနီၤ, ဒီးတၢ်တဟါန့ၣ်နီၤ အဝဲသ့ၣ် ဒီတဲာ်တီခံဂၤန့ၣ်နီၤ အမံဃုာ်လီၤဝဲဒၣ်သးနီၤ. ဒီးတုၤမ့ၢ်လၢအမံဃုာ်လိာ်သးဝံၤဧါနီၤ, Ravi တဝဲန့ၣ်နီၤ အသးလၢအ jealous တခါန့ၣ် တလီၤမၢ်ဘၣ်အမဲာ်ညါနီၤ, လီၤဂာ်လၢအသးလၢအ jealous တၢ်တခါန့ၣ်ဒီးအသးက့ၣ်ဒီးအသးဆါဝဲဒၣ်အညၣ်တဝဲန့ၣ်နီၤ, ဟဲပၢၢ်ထီၣ်န့ၢ်ဖုးဝဲဒၣ် အဝဲပၢၢ်ဝဲဒၣ်တန့ၢ်လၢၤဘၣ်နီၤ, ဖဲန့ၣ်န့ၣ်နီၤ အဝဲနံၤဝံၤသ့ၣ်ဝဲဒၣ်ဖးဒိၣ်နီၤ, နံၤဒၣ် ဟါဟါဟါ ဒ်သိးပှၤနံၤဆဲးအဲၣ်ဒၣ်မ့ၢ်နီၤ, ဘျီကွၢ်ဝဲဒၣ်အညၣ်ဘျီ အညၣ်န့ၣ်ဖုးဘၣ်သးနီၤ, ဘၣ်မနုၤဃိလၢ Ravi တဝဲန့ၣ် တမၤသးကဲအံၤနီတဘျီဘၣ်နီၤ, စးထီၣ်လၢအသ့ၣ်ညါ Ravi န့ၣ် Ravi မ့ၢ်ဝဲဒၣ် gentleman တဂၤနီၤ, ပိာ်ခွါတဂၤလၢနီၤ အ treat အီၤဂ့ၤဂ့ၤထီဘိလီၤမ့ၢ်နီၤ, ဖဲန့ၣ်န့ၣ်နီၤ အညၣ်တဝဲတဲဒၣ် Ravi နီၤ နဘၣ်မနုၤဒ်လဲၣ်နီၤ, နနံၤကဲအံၤန့ၣ်နီၤ နမၤဖုသံပျီၢ်သံယၤ, ဘျီဖဲန့ၣ် Ravi န့ၣ် ကွၢ်ဝဲဒၣ်အညၣ်ဒီးတဲဒၣ်နီၤ, နဆိကမိၣ်လီၤနသးလၢနကဲပှၤပိာ်မုၣ်ဒ်လဲၣ်, ပှၤပိာ်မုၣ်ဒ်သိးနၤန့ၣ်မ့ၢ် နလုၢ်နပှ့ၤတအိၣ်ဘၣ်, နကဲဒၣ်တၢ်ကမှံၤနီၤ, trash လၢကျဲကပၤလီၤနီၤ, နဟးမံဒီးပိာ်ခွါတဂၤတဂၤနီၤ, နဟးအီၣ်လီၤခီၣ်ဒံးလီၤ အတဲဝဲဒၣ်အညၣ်ကဲန့ၣ်, ဘျီန့ၣ်နီၤ အညၣ်တဝဲန့ၣ် ဖုးဘၣ်သးနီၤ, ဘျီန့ၣ်နီၤ တၢ်ကတိၤလၢအတနၢ်ဟူဘိဝဲဒၣ်နီတဘျီလၢ အဝဲန့ၣ် Ravi အထးခိၣ်ဘၣ်န့ၣ် ဟဲပၢၢ်ထီၣ်ဝဲန့ၣ်နီၤ, အဝဲစ့ၢ်ကီးန့ၣ် ပှ့ၤဒၣ်ဒဲဝဲဒၣ် Ravi အမဲာ်သးအီၤဒ်တဲဒၣ်နီၤ, နကဲပှၤပိာ်ခွါဒ်လဲၣ်တဂၤလၢ နကဘၣ်တဲသ့ယၤဒ်တဘၢဘၢညါနီၤ, ဘျီဖဲန့ၣ်န့ၣ်နီၤ Ravi န့ၣ်တဲဒၣ်မ့ၢ်နီၤ, နမံဃုာ်ဝဲဒၣ်ဒီး Arya န့ၣ် ယသ့ၣ်ညါနီၤ, အဝဲပၢၤသးတနံၤတဲဖျါထီၣ်ဒၣ်ခဲလၢာ် တဲဒၣ်ယလဲၤထံၣ်နီၤ, နဘ့ၣ်လီၤန skirt တဝဲဒီး နမံဃုာ်လိာ်သးခံဂၤန့ၣ်လၢ အဝဲအရူန့ၣ်နီၤ, နတဲလၢနကလဲၤမၤလံာ် နကလဲၤမၤလံာ်န့ၣ်နီၤ, နလဲၤဒိးနခံနီၤ, ဖဲန့ၣ်န့ၣ်နီၤ အညၣ်တဝဲန့ၣ်နီၤ အဝဲတနီၤဒီဂၤနီၤ ဘျီအမဲာ်ထံလီၤနီၤ, ဘျီန့ၣ်န့ၣ်နီၤ အကၤထီၣ်ကူကၤန့ၣ် အပဲဘၢသးလၢယၤလူၤ တဲဒၣ် Ravi နီၤ, ဟးထီၣ်ကွံာ်နီၤ, ဟးထီၣ်ကွံာ်နီၤ, ယတအဲၣ်ဒိးထံၣ်နမဲာ်သးဘၣ်. ဖဲန့ၣ် Ravi တဲဒၣ်မ့ၢ်နီၤ, နဆိကမိၣ်မတၤမၤသံ အဝဲန့ၣ် Arya လဲၣ်, ယမၤသံအီၤနီၤ. ဒီးအဝဲတဲဝဲဒၣ်ခဲလၢာ်ခဲဆ့နီၤ, စးထီၣ်လၢအကူၣ်ထီၣ်ဝဲဒၣ်ဒ်လဲၣ်ဒီး အလဲၤမၤသံဝဲဒၣ်ဒ်လဲၣ်ဒီး အတ့ၢ်လီၤဝဲဒၣ်လၢထံကျိဒ်လဲၣ်ခဲလၢာ်နီၤ. ဘျီဖဲန့ၣ်န့ၣ်နီၤ အညၣ်တဝဲန့ၣ် ဟီၣ်ကိးပသူနီၤ, ဘျီတဲဒၣ်လၢယတအဲၣ်ဒိးနၢ်ဟူလၢၤဘၣ်နီၤ, ဟးထီၣ်ကွံာ်ခဲအံၤနီၤ. ဖဲန့ၣ်န့ၣ်နီၤ Ravi တဝဲန့ၣ်နီၤ အဝဲဟးထီၣ်ဝဲဒၣ်နီၤ. ဘျီဝဲဟဲက့ၤလၢကျဲဝဲန့ၣ် အဆိကမိၣ်ဝဲဒၣ်မ့ၢ်နီၤ, အဆိကမိၣ်ထီၣ်က့ၤဒၣ်တၢ်ခဲလၢာ်ခဲဆ့နီၤ, အ့နီၤ တၢ်တခါအံၤန့ၣ်နီၤ ဘၣ်မနုၤယမၤထီၣ်ဝဲလဲၣ်, တၢ်သ့ၣ်တဖၣ်ကဲထီၣ်နီၤ. ဘျီန့ၣ်န့ၣ်နီၤ အဝဲဆိကမိၣ်တၢ်န့ၣ်န့ၣ်နီၤ အဝဲအနီၢ်ကစၢ်တဝဲန့ၣ်နီၤ လီၤဂာ်လၢ guilty မ့ၢ်နီၤ, စံးတၢ်န့ၣ် အတူၢ်ဝဲဒၣ်တၢ်ဒဲးဘးလၢအမၤတခါအံၤန့ၣ် တူၢ်ဝဲဒၣ်တကဲဘၣ်နီၤ. အဃိသတးန့ၣ်နီၤ အဝဲလဲၤဝဲဒၣ်လၢပလံးရူနီၤ, လဲၤစံၣ်ဝဲဒၣ်လၢပလံးရူတဘျီဃီ လဲၤတ့ၢ်လၢပလံးရူအီၤန့ၣ်နီၤ တဲဒၣ် ယအဲၣ်ဒိးထံၣ်ဝဲဒၣ်လၢအဝဲန့ၣ် detective မ့ၢ်နီၤ, ပလံးလၢအစုံစမ်းဝဲဒၣ် Arya အတၢ်သံအဂ့ၢ်တဝဲနီၤ. ဘျီဖဲန့ၣ်ပှၤကိးန့ၢ်အီၤန့ၣ် အဝဲတဲပျးဝဲဒၣ် confess ဝဲဒၣ်နီၤ, အၢၣ်လီၤဝဲဒၣ်ခဲလၢာ်ခဲဆ့ တဲပျးဝဲဒၣ်နီၤ လၢအသးဟ့ဝဲဒၣ် Arya တဝဲဒီး အ jealous ဝဲဒၣ်ဒီး အဲၣ်ဒိးမၤကၣ်ဝဲဒၣ်နီၤ, ခီဖျိလၢ Arya မံဃုာ်ဝဲဒၣ်ဒီးအတၢ်အဲၣ်တီမုၣ် လၢတၢ်န့ၣ်အဃိန့ၣ်နီၤ အဝဲကူၣ်ထီၣ်ဖးလီၤဒီး လဲၤမၤသံဝဲဒၣ် Arya ဒီးကွံာ်လီၤဝဲဒၣ်လၢထံကျိပူၤဒ်န့ၣ် အဝဲတဲဝဲဒၣ်ခဲလၢာ်ခဲဆ့နီၤ. ဖဲန့ၣ်တဝဲန့ၣ်နီၤ ပလံးဖီၣ်ဝဲဒၣ် Ravi တဝဲနီၤ. ဒီးတုၤမ့ၢ်ပလံးဖီၣ်ဝဲဒၣ် Ravi အီၤဒ်န့ၣ်နီၤ ဆူညါတနံၤအီၤဒ်န့ၣ် တၢ်ကစီၣ်ပူၤလီၤဝဲဒၣ်လၢနီၤ ပှၤမၤသံဝဲဒၣ် Professor Arya တဝဲန့ၣ်နီၤ မ့ၢ်ဝဲဒၣ် Ravi နီၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဖျါထီၣ်ဝဲဒၣ်ခဲလၢာ်ခဲဆ့န့ၣ် ပှၤဖုသံပျီၢ်သံနီၤ, ဃုာ်ဝဲဒၣ်ဒီး Ravi အမိၢ်အပၢ်နီၤ, ဒီးအသမူသကိးလၢအရ့အီၤသ့ၣ်တဖၣ်နီၤ, ဘၣ်မနုၤဃိ အဝဲသ့ၣ်တဆိကမိၣ်ဝဲဒၣ်လၢ Ravi ကမၤတၢ်ကအံၤနီတစဲးဘၣ်မ့ၢ်နီၤ. ဘျီဒ်န့ၣ် အဝဲသ့ၣ်ဖုသံပျီၢ်သံဝဲဒၣ်နီၤ, ဒီးတၢ်စံးဝဲဒၣ်နီၤ တုၤလီၤဝဲဒၣ်လၢ အဝဲန့ၣ် December 18 သီနီၤ, 2018 ဖဲန့ၣ်ဒီးဝဲန့ၣ်နီၤ Ravi တဝဲန့ၣ် အဝဲထီၣ်ဝဲဒၣ်ကွီၢ်ဘျီၣ်နီၤ လၢတၢ်မူတၢ်ရၤဘၣ်ဃးဝဲဒၣ်လၢအမၤသံဝဲဒၣ် Arya အဂ့ၢ်အကျိၤတဝဲနီၤ, ဒီးထီၣ်ဝဲဒၣ်ကွီၢ်ဘျီၣ်ဒီး ခီဖျိလၢအဝဲအၢၣ်လီၤအီလီၤဝဲဒၣ်တၢ်ခဲလၢာ်ခဲဆ့မ့ၢ်နီၤ, လၢအမၤသံဝဲဒၣ်တၢ်အဃိန့ၣ်နီၤ, အၢၣ်လီၤဝဲဒၣ်ခဲလၢာ်ခဲဆ့အဃိန့ၣ်နီၤ, တၢ်စံၣ်ညီၣ်ဝဲဒၣ်လၢအကဘၣ်လီၤဘၣ်ဝဲဒၣ်အဃိန့ၣ် 25 နံၣ်, ဒီးတၢ်စံးဝဲဒၣ်လၢ အနီၢ်ကီၢ်န့ၣ်နီၤ first degree murder စံးတၢ်န့ၣ် အကူၣ်ထီၣ်ဖးလီၤဝဲဒၣ်လၢကမၤသံပှၤတဂၤ ဒီးအမၤသံဝဲအံၤန့ၣ်နီၤ တၢ်မူတၢ်ရၤဝဲန့ၣ် ဃၢဒိၣ်မးဒီး တၢ်စံၣ်ညီၣ်န့ၣ်နီၤ ဃၢဝဲဒၣ်ဘၣ်ဆၣ်ဒီးခီဖျိလၢအဝဲအၢၣ်လီၤဝဲဒၣ်နီၤ အတၢ်ကမၣ်အဃိန့ၣ် ပှၤဆှီၤလီၤန့ၢ်ဝဲဒၣ်အီၤဒီး အဝဲဘၣ်လီၤဘၣ်ဝဲဒၣ် ဃိာ်တဝဲ 25 နံၣ်ဒၣ်ဝဲန့ၣ်လီၤနီၤ. အဃိန့ၣ်ဒီပုၢ်ဝဲၢ်နီၤ Ravi တဝဲန့ၣ်နီၤ ခီဖျိလၢအ jealous ဝဲဒၣ်နီၤ ခီဖျိလၢတၢ်အဲၣ်အဃိ အဝဲအမဲာ်ချံဘျီၣ်ဝဲဒၣ်နီၤ ဒီးအအဲၣ်ဒိးဟ့ၣ်ကၣ်တၢ်အဃိန့ၣ်နီၤ အမၤသံဝဲဒၣ် Arya ဒီးအမၤသံဝဲဒၣ်ပှၤတဂၤန့ၣ်အဃိန့ၣ်နီၤ အဝဲအသးမုာ်ထီၣ် အသးတမုာ်ထီၣ်ဘၣ်အမဲာ်ညါန့ၣ် အကစၢ်အတၢ်အိၣ်မူတဝဲန့ၣ် ဟးဂီၤဝဲဒၣ်ဒီး ဘၣ်လီၤဘၣ်ဝဲဒၣ်လၢဃိာ်န့ၣ်လီၤနီၤ. အဃိန့ၣ်ဒီပုၢ်ဝဲၢ်နီၤ ပမ့ၢ်ကွၢ်ဝဲဒၣ်လၢ case တခါအံၤန့ၣ်နီၤ အညၣ်တဝဲန့ၣ်နီၤ လူၤဝဲဒၣ်အသးနီၤ တ control ဝဲဒၣ် အ feeling ဘၣ်နီၤ, တ control ဝဲဒၣ်အတၢ်တူၢ်ဘၣ်ဘၣ်, ဒီးအတၢ်အဲၣ်တီအိၣ်န့ၣ်နီၤ တဆိကမိၣ်ထံဆိကမိၣ်ဆးဝဲဒၣ်ဘၣ်. ဒ်န့ၣ်အသိးန့ၣ် professor တဂၤစ့ၢ်ကီးန့ၣ် အတကြၢးမံဃုာ်ဒီးအပှၤကၠိဖိဘၣ်, ဘၣ်ဆၣ်ဒီးအမံဃုာ်ဒီးအပှၤကၠိဖိဒီး နမ့ၢ်ကွၢ်လၢ Ravi န့ၣ်နီၤ မ့ၢ်နီၤ တၢ်လၢအညၣ်မၤအီၤန့ၣ်နီၤ မ့ၢ်ဝဲဒၣ် တၢ်သးဘၣ်ဒိဒီးတၢ်တူၢ်ဘၣ်ဖးဒိၣ်, ဘၣ်ဆၣ်ဒီးနီၤ အဝဲ အတကြၢးမၤသံတၢ်ဘၣ်နီၤ, အဟးဖးဝဲဒၣ်ဒီးအညၣ် ဘၣ်သ့ၣ်သ့ၣ်အကထံၣ်ဘၣ်ပိာ်မုၣ်အဂၤလၢအဲၣ်အီၤပာ်လုၢ်ပာ်ပှ့ၤအီၤ တီဒီးအီၤန့ၣ် ကအိၣ်ဝဲဒၣ်လီၤနီၤ. ဘၣ်ဆၣ်ဒီးအဝဲအမဲာ်ဘျီၣ်ဝဲဒၣ်လၢတၢ်အဲၣ်နီၤ, တၢ်အဲၣ်အစုၣ်ပျၢ်တခါန့ၣ်နီၤ မၤဘၢကွံာ်ဝဲဒၣ်အသးတၢ်ဆိကမိၣ်နီၤ တၢ်ပဲာ်ထံနီၤဖးတၢ်. လၢတၢ်န့ၣ်အဃိန့ၣ်နီၤ အဝဲမၤသံဝဲဒၣ်တၢ် ဒီးအနီၢ်ကစၢ်အတၢ်အိၣ်မူဟးဂီၤဝဲဒၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်ခဲအံၤစခါဝဲအံၤန့ၣ် သုကနၣ်ဝဲဒၣ်မုာ်ဧါ, သုထံၣ်ဝဲဒၣ်ဒ်လဲၣ်ကွဲးလီၤဝဲဒၣ်လၢ comment အပူၤန့ၣ်တက့ၢ်. ဒီးနမ့ၢ်တ subscribe ဘၣ်ဒံး channel န့ၣ် ကတဲနၤသီဘျီ subscribe ဘၣ်ခဲအံၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲး ပကထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤ.